ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 1 သီ, 2023, ဒီးပကမၤလိသကိးလံာ်ဝံဂၤမိၣ်အဆၢဒိၣ် 6 ဆၢဖိ 1 ပလၢ 14 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. 2023 နံၣ်ကလၢာ်အဂီၢ်န့ၣ် လိၣ်ဒၣ်ခံလါလီၤ. ဒီးတၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး အိၣ်လၢထံတဘ့ၣ်ကီၢ်တဘ့ၣ်အပူၤ ဒီးဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်မျိုးမျိုး, ဒီးဒ်လဲၣ်ဂ့ၤကစၢ်ဧၢ, ပစံးဘျုးက့ၤနၤလီၤ. ပဝဲတနီၤဒ်ဒီး တၢ်သံတၢ်ပှၢ် တၢ်ဃ့ၢ်မှံဟးဖျိး တၢ်ဒုးတၢ်ယၤ တၢ်ဂာ်သူၣ်ဝံၤဂာ်စီၤ ဒီးတၢ်လီၤမူလီၤမၢ်ကအိၣ်ဝဲလီၤ. ဒီးကစၢ်မၤမုာ်ထီၣ်က့ၤပှၤလၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီးပဝဲလၢမူဒံးသ့ၣ်တဖၣ် ပကလဲၤကဒီးတၢ်ဆူညါလီၤ. ကစၢ်ယွၤဆိၣ်ဂ့ၤက့ၤပှၤ အိၣ်ဒီးပှၤ လဲၤတၢ်ဒီးပှၤ ကဟုကယာ်ပှၤ, ဒီးလါတလါအံၤကမ့ၢ်လါဘၣ်ဆိၣ်ဂ့ၤလၢပှၤခဲလၢာ်သ့ၣ်တဖၣ်အဂီၢ် ဘါထုကဖၣ်လၢ ပှၤလၢအ birthday တၢ်အိၣ်ဖျဲၣ်ဆၢက့ၤတုၤဃီၤလၢလါအံၤအဂီၢ် ကစၢ်ကအိၣ်ဒီးအဝဲသ့ၣ် ကစၢ်ဆိၣ်ဂ့ၤက့ၤပှၤလၢအိၣ်ဖျဲၣ်ထီၣ်, ဒီးပှၤလၢအဒိးန့ၢ်တၢ်မၤနၢၤအကလုာ်ကလုာ်, ဒီးပှၤလၢအဒိးန့ၢ်တၢ်ကီတၢ်ခဲသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤက့ၤပှၤ, ဒီးဆိၣ်ဂ့ၤက့ၤမုၢ်တနံၤအတၢ်မၤလိ ကစၢ်ယွၤကလုၢ်ကထါခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံဂၤမိၣ်အဆၢဒိၣ် 6 ဆၢဖိ 1 ပလၢ 14 အဝဲတၢ်ဂ့ၢ်မိၢ်ပှၢ် လၢခ့ခါကျိာ်အီၤန့ၣ်န့ၣ် ကီၢ်အံၣ်စရ့လးအတၢ်ဟးဂူာ်ဟးဂီၤလီၤ. အဝဲဆၢဖိ 1 ပလၢ 14 တဘီလီၤ. Bible Knowledge Commentary အီၤန့ၣ် အဝဲတဲဒၣ်လၢ They are boastful complacency အဝဲသ့ၣ်တဖၣ်န့ၣ် အသးမံဝဲဒၣ် လၢတၢ်ပာ်ထီၣ်ထီ, ပာ်ထီၣ်ထီအသးဒီးအသးမံဝဲဒၣ်လၢအတၢ်အိၣ်အသးတဖၣ်လီၤ. အဝဲဆၢဖိ 1 ပလၢ 3 ခံခါတခါန့ၣ် They are luxurious indulgence အခီပညီန့ၣ် အဝဲသ့ၣ်အိၣ်မူဝဲဒၣ်လၢတၢ်ထူးတၢ်တီၤ ဒ်တၢ်ဘၣ်အသးအကျဲဒၣ်ဝဲအသိးအံၤန့ၣ်လီၤ. သၢခါတခါန့ၣ် the complete devastation အဝဲန့ၣ် တၢ်ဟးဂူာ်ဟးဂီၤ ကတုၤအိၣ်အဝဲသ့ၣ်လၢာ်လၢာ်ဆ့ဆ့အံၤန့ၣ်လီၤ. J. Vernon McGee အီၤန့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ် Israel admonished in present to depart from sin or iniquity အဝဲ အံၣ်စရ့လးဘၣ်တၢ် admonish သိၣ်ဃီၣ်ဒ်သိးဒီး ကဟးယံၤဒီး အတၢ်ဒဲးဘးအတၢ်ကမၣ်ခဲအံၤလၢအမၤဝဲသ့ၣ်တဖၣ်န့ၣ် အသုတမၤလိာ်ဝဲတဂ့ၤန့ၣ်လီၤ. To depart from sin or iniquities တၢ်ကီတၢ်ခဲ တၢ်သူၣ်တၢ်ကမၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ် ဒီးပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် သးမံဝ့ၢ်ဟံၣ်ဒူၣ်တတီၤ, အဝဲသ့ၣ်အိၣ်ဒီးတၢ်သူၣ်မံသးမံဝဲဒၣ်လၢအဝ့ၢ်အဟံၣ်အနူၢ် လၢတတီဝဲလီၤ. လုၢ်ဂၤစိာ်မၢဘၣ်တၢ်ကီအံၤန့ၣ်လီၤ. ပှၤကလုာ်ဂၤ ကဟဲစိာ်မၢကၢကုၢ်ဒီးအဝဲသ့ၣ်တဖၣ်န့ၣ် ကဘၣ်တၢ်ကီတၢ်ခဲအံၤန့ၣ်လီၤ. အဝဲန့ၣ်မ့ၢ်ဖဲ အဝဲတၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 1 လီၤ. အဆၢဒိၣ် 6 အဆၢဖိ 1 န့ၣ်စံးဝဲဒၣ်, ပှၤလၢအသူၣ်မံသးမံဒၣ်တၢ်လၢစံယိၣ်အပူၤ, ဒီးသတံၢ်သန့ၤအသးလၢၡၤမရံအကစၢၢ်ကလိ, ဒီးပှၤလုၢ်တၢ်အဒိၣ်ကတၢၢ်အခိၣ်လၢအံၣ်စရ့လးပှၤဟံၣ်ဖိ ဟဲဆူအအိၣ်တဖၣ်န့ၣ် ဘၣ်အဖှီၣ်လီၤ. အဃိသတးန့ၣ်ဒီးခိၣ်နၢ်န့ၣ်လီၤ. ပှၤလၢအိၣ်လၢစံယိၣ် ဝ့ၢ်ယရူၤၡလ့ၣ် ဒီးပှၤလၢအိၣ်လၢၡၤမရံအကစၢၢ်ကလိ, ဒီးအိၣ်လၢတၢ်ထီၣ်ထီအီၣ်ကုၢ်အီပှဲၤ, ပှၤလုၢ်တၢ်အဒိၣ်အခိၣ် ဒီးအံၣ်စရ့လးပှၤဟံၣ်ဖိ ဟဲဆူအအိၣ်ဆၢန့ၣ် ဒီးပှၤတဆၢန့ၣ် ပှၤလၢဟဲဆူကဘၣ်အဖှီၣ်လီၤ. အဝဲန့ၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်ဒီး အဝဲန့ၣ်န့ၣ် နကပာ်ယံာ်တၢ်အၢအမုၢ်တနံၤန့ၣ်ထဲလဲၣ်. ဆံးအံၤမး နကဃၣ်ကဒါက့ၤနသးလဲၣ်. အခီပညီန့ၣ်န့ၣ် တဘျီတခီၣ်န့ၣ် ပတကျဲးစၢးတၢ်လၢာ်သူၣ်လၢာ်သးအိၣ်, ယတဒိၣ်ထီၣ်ဒံးဘၣ်, ယတၢ်မၤလိတအိၣ်ဒံးဘၣ်, ယတနုာ်ပၢၢ်နၢ်ဘှါတၢ်ဒံးဘၣ်, ဒီးပတကျဲးစၢးတၢ်, ယတဖျိလီၤလံာ်စီဆှံကၠိဒံးဘၣ်, ပှၤလၢ မ့ၢ်ဖျိလံာ်စီဆှံကၠိဒီး အိ ယမၤဒၣ်တၢ်လၢတၢ်မၢလီၤဖိလီၤ, တၢ်မၢလီၤတကျဲးစၢးဂ့ၤဂ့ၤ ဘၣ်ဆၣ်ကစၢ်ယွၤဆိၣ်ဂ့ၤပှၤ, ဒီးပတုၤလၢတၢ်အိၣ်ဖှိၣ်သရၣ်လီၤ, တမ့ၢ်ပာ်စုဒံး, တုၤလၢပာ်စုဂၤဒီး တမ့ၢ်ဒံး အခီပညီ question န့ၣ်, အခီပညီတဘျီတခီၣ်န့ၣ် ပသုးဆၢသုးကတီၢ် လၢပကမၤတၢ်အဂ့ၤကတၢၢ်, ဒီးသုးဆၢသုးကတီၢ်လၢပကပာ်တ့ၢ်ကွံာ်တၢ်အၢန့ၣ်, အခီပညီပတမီလိပသးတဘျီဃီ အဃိသတးလံာ်စီဆှံတတီၤန့ၣ် တဲဒၣ်လၢတဘၣ်သုးဆၢသုးကတီၢ်မၤယံာ်မၤနီၢ်ပသးတဂ့ၤ. နမ့ၢ်မၤယံာ်မၤနီၢ်နသးအဃိသတး တၢ်အၢတၢ်သီဆၢန့ၣ် အဂံၢ်စဲၤလီၤဒၣ်တနဲနဲဒီး ဒိၣ်ထီၣ်ဒၣ်တနဲနဲဒီးအဂံၢ်ဆူၣ်ထီၣ် တၢ်အဒိဖိတခါလၢသရၣ်တဂၤန့ၣ် အဝဲလဲၤသကိးတၢ်ဒီးအပျဲၢ်လၢပှၢ်ညါပူၤဒီး အဝဲထံၣ်ဝဲဒၣ်သ့ၣ်ခါဆံးဆံးဖိဆံး ဒီးထီၣ်သီဝဲမၢအပျဲၢ်တၢ်ထဲး, အပျဲၢ်တၢ်ထဲးထီၣ်ညီညီ, လဲၤတစဲးဒီးထံၣ်သ့ၣ်ဖိဒိၣ်န့ၢ်ဝဲတစဲးဒီး မၢအပျဲၢ်ထဲး အပျဲၢ်တၢ်ဘၣ်ထဲးကိးန့ၣ်, ဒီးလၢခံဒီးလဲၤဒိၣ်န့ၢ်ဝဲဒီး မၢအပျဲၢ်တၢ်ထဲး အပျဲၢ်တၢ်ထဲးတန့ၣ် ထဲးထီၣ်အဂံၢ်တၢ်န့ၣ် အဝဲသ့ၣ်ကူစါတၢ်လၢသ့ၣ်ဂံၢ်ဝၣ်စဲဒီး လၢခံဒီးအပျဲၢ်န့ၣ်သံကွၢ် ဘၣ်မနုၤဂၤနမၢယထဲးထီၣ်သ့ၣ်ဆဲလဲၣ်, တနီၤယထဲးန့ၣ်ညီညီ တနီၤယထဲးတညီ, တနီၤယထဲးတန့ၢ်အီၤဒီး အသရၣ်န့ၣ်တဲလၢ ယပျဲၢ်ဧၢ, တၢ်လၢတၢ်အၢတၢ်သီဆဲန့ၣ်န့ၣ် ထဲးထီၣ်ကွံာ်ဆိ, နမ့ၢ်ထဲးထီၣ်ဆိန့ၣ် ထဲးထီၣ်ကညီလီၤဒီး ဘၣ်ဆၣ်မ့ၢ်န့ၣ် တုၤအဂံၢ်စဲၤလီၤတစဲးန့ၣ်ဒီး နထဲးထီၣ်ကကီ, ဒီးတုၤဒိၣ်ထီၣ်န့ၣ် နထဲးထီၣ်အံၤတန့ၢ်လၢၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်တဲလၢ ပှၤလၢအပာ်ယံာ်တၢ်အၢအမုၢ်တနံၤ ဒီးသုးဘူးတၢ်မၤအၢတၢ်အလီၢ်ဆ့ၣ်နီၤ, ပှၤလၢအတလဲၤဘၣ်လၢပှၤတတီတဆ့ၣ်နီၤ, တဆ့ၣ်နီၤလၢပှၤမၤတၢ်ဒဲးဘးအကျဲ ဒ်န့ၣ်စ့ၢ် အခဲအံၤန့ၣ် သုးဘူးက့ၤအလီၢ်ဆ့ၣ်နီၤ, လၢတၢ်အၢတၢ်သီတၢ်သုးယံၤ သုတကဟးယံၤတၢ်အၢတၢ်သီန့ၣ် အဝဲ ဟံးန့ၢ်ယဲလီၢ်ဆ့ၣ်နီၤ တစဲးကူဟးဖးထီၣ်တၢ်အၢတၢ်သီ, အဝဲန့ၣ်မ့ၢ်တၢ်ကတိၤလၢညါလီၤ. အဃိသတးန့ၣ်ဒီး ပသုတမၤယံာ်မၤနီၢ်ပသးလၢတၢ်အၢတၢ်သီ တၢ်ခံးတၢ်နၤ တၢ်ကိၢ်တၢ်ဂီၤ, ဆ့ၣ်မး နကထုးထီၣ်ကွံာ်နတၢ်ကိၢ်တၢ်ဂီၤ နတၢ်ဘၣ်ယိၣ်ဘၣ်ဘီလၢနပူၤလဲၣ်. လၢညါ ယကွဲးက့ၤဝဲဒၣ် stop worry and start living, ပှၤဆါသ့ၣ်သၣ်တဂၤန့ၣ်န့ၣ် အဝဲဒၣ်မၢလီၤဝဲဒၣ်သ့ၣ်သၣ်လၢဝ့ၢ်ညါပူၤဒီး အဝဲဒၣ်ကိၢ်ဒီး ကိၢ်ဒီး ယသိလ့ၣ်ယဲန့ၣ်မ့ၢ်ကဲက့ဒီး ကဘၣ်ဒိဘၣ်ထံးဧါ, ယသ့ၣ်သၣ်ယဲန့ၣ် ဘၣ်ကဂ့ၤဧါ, ကဘၣ်ဒိဘၣ်ထံးဒီး ကဟးဂူာ်ဟးဂီၤ မ့ၢ်ဘၣ်ဒိဘၣ်ထံးဧါ, ယဆါတၢ် အပှ့ၤ အဝဲဒၣ်မၢလီၤသ့ၣ်သၣ်ဒီး ထဲဒၣ်ဘၣ်ကိၢ်ဘၣ်ဂီၤဒီး ယဆံးန့ၣ် အဝဲဒၣ်ဒွးကွၢ်ယဲဒၣ် ယသိလ့ၣ်ဘၣ်ဒိဒီး ယသ့ၣ်သၣ်ဟးဂီၤန့ၣ် အိၣ်တဘျီတအိၣ်နီတဘျီ, ဒီးဘၣ်ဒိဘၣ်ထံးဒီး ယဆါအီၤအပှ့ၤတသ့န့ၣ် အဝဲန့ၣ်ဒီးတစဲးတမှဲးအိၣ်အီၤလီၤ. အိၣ်ဝဲဒၣ်ကအိၣ်လၢခံဒီး အဝဲဒၣ်ပာ်တ့ၢ်တၢ်ကိၢ်တၢ်ဂီၤခဲလၢာ်ခဲဆ့လီၤ. တမၤဝဲတၢ်ကိၢ်တၢ်ဂီၤလၢ အဃိသတးန့ၣ်န့ၣ်ဒီး ပအိၣ်မူအနံၣ်အသီအါဝဲအံၤန့ၣ် ပအိၣ်ဒၣ်တၢ်ကိၢ်တၢ်ဂီၤ ဘၣ်ကီဘၣ်ခဲ တဘၣ်ကီဘၣ်ခဲအီၤ အဃိသတးန့ၣ်န့ၣ်ဒီး ပာ်တ့ၢ်ကွံာ် ပာ်တ့ၢ်ကွံာ် တၢ်အၢတၢ်သီအမုၢ်တနံၤဆၢန့ၣ်န့ၣ် ဘၣ်ပာ်တ့ၢ်ကွံာ်အီၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ပာ်ယံာ်သုးဘူးမၤကျၢၤထီၣ် တၢ်အၢနံၤမ့ၢ်တၢ်အဖှီၣ်, အဝဲအံၤန့ၣ် အဆၢဖိ 1 ပတုၤလၢ 3 လီၤ. ပာ်ယံာ် ပှၤလၢအပာ်ယံာ် တၢ်အၢအမုၢ်နံၤတဖၣ်, တၢ်အၢအမုၢ်နံၤသုးဘူးထီၣ်အသး, ဒီးတၢ်မၤတၢ်အၢအလီၢ်ဆ့ၣ်နီၤဆၢန့ၣ် အဝဲန့ၣ်န့ၣ် ပဘၣ်ပာ်ယံာ်ကွံာ်အီၤအံၤန့ၣ်လီၤ. အဆၢဖိ 1 ပတုၤလၢ 3 လီၤ. ဒီးဖိမုၣ်ကၢၢ်ဒ်လဲၣ် ပဖးဝံၤန့ၣ် အဆၢဖိ 1 အဆၢဖိ 2 န့ၣ်စံးဝဲဒၣ်, လဲၤတၢ်ဆူကၤလန့, အဝဲန့ၣ် Syria North City လီၤ. အဝဲကီၢ်စူၤရံကလံၤစိးအဝ့ၢ်လီၤ. ကွၢ်တက့ၢ်, လဲၤဖဲန့ၣ်ဆူဃမၤသး, ဒီးလဲၤလီၤဆူကၤသး ဘၣ်ဃးဒီးပှၤဖလံးစတံဖိတက့ၢ်. အခီပညီန့ၣ်န့ၣ် တၢ်လၢစူၤရံအီၤန့ၣ် အိၣ်လၢကလံၤစိးတခီ, ဒီးတၢ်လၢအခီပညီန့ၣ်န့ၣ် ကၤသး ပှၤဖလံးစတၢ်ဖိအကီၢ်န့ၣ် အိၣ်လၢ မုၢ်နုာ်အဝဲကလံၤထံးတခီ, ဒီးပှၤဖလံးစတၢ်ဖိတက့ၢ်. မ့ၢ်အဂ့ၢ်န့ၣ် မီၣ်မုၢ်ဧိၤတဖၣ်အံၤတက့ၢ်ဧါ. အကီၢ်အဃၢၤတဖၣ်န့ၣ် လဲၢ်န့ၢ်သုဝဲတက့ၢ်ဧါ. ပှၤလၢအပာ်ယံာ်တၢ်အၢအမုၢ်နံၤ, ဒီးသုးဘူးသးဆူတၢ်မၤအၢအလီၢ်ဆ့ၣ်နီၤ. အဃိသတးန့ၣ်န့ၣ်ဒီး အိၣ်လၢတၢ်အၢတၢ်သီတၢ်ကီတၢ်ခဲ, အဝဲ ဒီးအဝဲအဃိသတးန့ၣ် သုဆိကမိၣ်ကွၢ်စၢ်ဒီး တၢ်လၢစူၤရံအကီၢ် ဒီးတၢ်လၢပှၤဖလံးစတၢ်ဖိအကီၢ်ဂ့ၤန့ၢ်သုဧါ. အဝဲန့ၣ်န့ၣ် မ့ၢ်ဝဲဒၣ် တၢ်မၤလိတၢတမံၤလီၤ. ပှၤဂ့ၤန့ၢ်ပှၤဧါ, ပှၤထူးပှၤ ပှၤအီၣ်ဘၣ်မ့ၤ တနံၤသၢဘျီလွံၢ်ဘျီဧါ. အခီပညီန့ၣ် ဝဲဆၣ်မီန့ၣ် ပအီၣ်ဘၣ်တၢ်လီၤ, ပလဲၤဘၣ်တၢ်လီၤ, ပအိၣ်ဘၣ်ပမံဘၣ်မုာ်မုာ်အီၤလီၤ. အဃိသတးန့ၣ်န့ၣ်ဒီး အဝဲတၢ်အၢတၢ်သီကဲတဘၣ်ပာ်ယံာ်လၢပပူၤတဂ့ၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ဆီမဲစီၢ်နီၤသးဝံၣ်သီၣ် အခီပညီန့ၣ် အဝဲသ့ၣ်အိၣ်ဝဲဒၣ်လၢဟံၣ်လၢအမၤလၢကဆီမဲ အိၣ်ဒီးအစီၢ်နီၤခိၣ်လၢအီၣ်ကုၢ်အီပှဲၤဝဲ, ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဝံၣ်သးဆၢ ဒီးတၢ်ဒ့တနာ်အသီၣ်လီၤ. ဒီးဖူသိ ဖူသးဒီးသိနၢမူလီၤ, ကဲကုၢ်ဘၣ်အဖီၣ်လီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်မ့ၢ်လၢတမၤတၢ်တီတၢ်လိၤအဃိသတး ကဘၣ်ကဲကုၢ်ဒီးကဘၣ်အဖီၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 4 ပတုၤလၢ 7 လီၤ. လၢအလီၢ်မံအလီၢ်ကဆီမဲ ဒီးစုၣ်ထီၣ်အသးလၢစီၢ်နီၤခိၣ်ဖီခိၣ်ဒီးအီၣ်တၢ်အဖိ လၢသိဒီးမဲာ်တဲးလဲးအကျါဒီးဂီၤဖံးဖိလၢအကရၢပူၤ လၢအသးဝံၣ်တၢ် ဒီးသီတူၢ်အသီလၢအမၤနီၢ်သီၣ်တၢ်မုာ်လၢအဂီၢ်ဒၣ်ဝဲ, အမၤနီၢ်သီၣ်တၢ်မုာ်လၢအဂီၢ်ဒၣ်ဝဲ စး instrument မ့ၢ်နီၤ, အဝဲနမၤထီၣ်တၢ်ပီးတၢ်လီဒီးနမၤဒီးသီၣ်ထီၣ်, အဝဲနဒ့တၢ်ဒ်န့ၣ်စ့ၢ်နီၤ, လၢအမၤနီၢ်သီၣ်တၢ်မုာ်လၢအဂီၢ်ဒၣ်ဝဲ ဒ်စီၤဒၤဝံးအသိး, စီၤဒၤဝံးန့ၣ် အဝဲဒၣ်မၤဝဲဒၣ် အတနၢ်ဖိဒီးဒ့ဝဲဒၣ်တၢ် လၢအီစပံးထံလၢအသလၢပူၤ, အဝဲအီမူၤအသး, ဒီးဖှူသးလၢသိနၢမူအဂ့ၤကတၢၢ်, ဒီးတသးအုးဘၣ်လၢယိၤသးအတၢ်ဟးဂီၤဝဲအဃိဘၣ်တဖၣ်န့ၣ် ဘၣ်အဖီၣ်လီၤ. အခီပညီ ပှၤတီပှၤလိၤဟးဂီၤန့ၣ် တသးအုးဝဲဒၣ်, အခီပညီန့ၣ် ဒီပုၢ်ဒီဝဲၢ်တ့ၢ်လီၤကွံာ် စီၤယိၤသးလၢတၢ်ပူၤညါ ဒီပုၢ်ဝဲၢ်တဂၤတဲ တ့ၢ်လီၤကွံာ်စ့ၢ်ကီး တဘၣ်မၤသံတဂ့ၤ, ဒီးပှၤတ့ၢ်လီၤဒီးလၢခံန့ၣ် အိၣ်ဆါကွံာ်စ့ၢ်ကီး, ဒီးအခီပညီတအဲၣ်ဒိးစ့ၢ်ကီးမၤပူၤဖျဲးအပုၢ်တဂၤ, မ့ၢ်တခီန့ၣ် သက်သာရာသက်သာကြောင်းဖိန့ၣ်နီၤ, ဒ်သိးတၢ်ကကဲထီၣ်သး ဘၣ်မုာ်ဘၣ်မုာ်တစဲးဖိဒ်ဒီး အဝဲသ့ၣ်ကျဲၤဝဲဒၣ်, အဃိသတးတသးအုးဘၣ် လၢစီၤယိၤသး ဟးဂီၤဝဲအဃိဘၣ်တဖၣ်န့ၣ် ဘၣ်အဖီၣ်လီၤ. မၤသးဒ်န့ၣ် ခဲကနံၣ်အံၤ ကလဲၤကဲကုၢ်လၢပှၤလၢအလဲၤကဲကုၢ်အမဲာ်ညါ, ဒီးပှၤလၢအအိၣ်ဖှိၣ်အတၢ်ကိးထီၣ်လၢအသးခုန့ၣ် ကဟးမၢ်ဝဲလီၤ. အဃိသတးဒီး အိၣ်ဖှိၣ်ကိးထီၣ် လၢတၢ်သူၣ်ခုသးခု တၢ်သူၣ်ခုသးခုန့ၣ် ကဟးမၢ်ကွံာ်ဝဲလီၤ. အဝဲန့ၣ်န့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် နူၤဝ့ၤဟံၣ် အဝဲသ့ၣ်အိၣ်ဒီးအနုၢ်အစီ အိၣ်ဒီးအဝ့ၢ် အိၣ်ဒီးအဟံၣ် အိၣ်ဒီးအနၢၤ, အနၢၤလၢအမၤနၢၤတၢ်, ယွၤဟ့ၣ်လီၤ တပှ့ၤယွၤမံၤ ဘၢၣ်ဖျိအီၤ, အဃိသတးန့ၣ် တပာ်ဒိၣ်ကစၢ်ယွၤအမံၤ နာ်လီၤန့ၢ်ဒၣ်အဂံၢ်အဘါ အဃိသတးန့ၣ်န့ၣ်ဒီး အဝဲကဟးဂီၤလီၤ. ဒီးအဝဲအံၤန့ၣ်န့ၣ် အဆၢဖိ 8 ပလၢ 14 လီၤ. ဒီးဖဲအံၤန့ၣ်န့ၣ် အဝဲအနုၢ်အစီအခူအဝ့ၢ်ယဲန့ၣ်နီၤ, ဟံၣ်ယဲန့ၣ်န့ၣ် အဝဲပာ်ဖျါထီၣ်ဝဲအါမံၤလီၤ. အဆၢဖိ 9 အကတၢၢ်န့ၣ် ဆံဆဲၣ်ဂၤမ့ၢ်အိၣ်မ့ၢ်ဆိးလၢဟံၣ်တဖျၢၣ်, အဝဲဟံၣ်ယဲန့ၣ်, အဃိသတးန့ၣ် ပမၤထါထီၣ်ပစံးလၢ နူၤဝ့ၤဟံၣ် အဝဲသ့ၣ်အိၣ်ဒီးအနၢၤလၢအမၤနၢၤတၢ်, နၢၤ, ယွၤဟ့ၣ်လီၤ တပှ့ၤယွၤမံၤ, မ့ၢ်လၢအတပှ့ၤကစၢ်ယွၤအမံၤအဃိသတးန့ၣ်ဒီး ကစၢ်ယွၤကဘၢၣ်ဖျိဒီးကဟးမၤဟးဂီၤကွံာ်ခဲလၢာ်ခဲဆ့န့ၣ်လီၤ. အဝဲမ့ၢ်ဖဲအဆၢဖိ 8 ပလၢ 14 လီၤ. ကစၢ်ယွၤဆိၣ်တၢ်လၢကစၢ်ဒၣ်ဝဲအမဲာ်ညါ, ယွၤတၢ်သုးမုၢ်ဂီၢ်မုၢ်ကစၢ်စံးဝဲဒၣ်, သးဘၣ်အၢယၤကိာ်အဃံအလၤ ဒီးယသးဟ့အနုာ်အစီၤတဖၣ်လီၤ. မၤသးဒ်န့ၣ် ခ့ၣ်လီၤကွံာ်ခူအဝ့ၢ်ဧိၤဒီးကယဲၢ်တၢ်လၢအအိၣ်ဝဲလၢအပူၤလီၤ. အဝဲသ့ၣ်အတၢ်ဖံးတၢ်မၤစဲန့ၣ်န့ၣ် အခီပညီမ့ၢ်တၢ်လၢကစၢ်ယွၤသးဘၣ်အၢလီၤ. တၢ်ကမၤအသးလၢပှၤဆံဆဲၣ်ဂၤမ့ၢ်အိၣ်ဆိးလၢဟံၣ်တဖျၢၣ်ဃီဒီး ကသံဝဲလီၤ. အဝဲတၢ်သံသတြိာ်ယဲန့ၣ်လီၤ. ဒီးပှၤတဂၤအဘူးအတံၢ် ပှၤလၢအကုၢ်ဃိစီၤမံအီၤဒၣ်လဲာ် ကဟံးထီၣ်အီၤ ဒ်သိးကဟဲစိာ်ကွံာ်အဃံလၢဟံၣ်ပူၤ, ဒီးကစံးပှၤအိၣ်လၢဟံၣ်လၢညါခီ ပှၤအိၣ်ဒံးဒီးနၤစ့ၢ်ကီးဧါ, ဒီးအဝဲဒၣ်ကစံးဝဲတအိၣ်ဘၣ်. အဃိသတးန့ၣ် ပှၤဆံဆဲၣ်ဂၤ ပှၤခူၣ်လီၤဘါလီၤအီၤ ပှၤအိၣ်ဒံးဧါ, တအိၣ်လၢၤဘၣ်ဒီးပှၤလၢာ်ခဲလၢာ်အံၤ, ဒီးအဝဲဒၣ်ကစံးတအိၣ်ဘၣ် တုၤ 10 ကစံး အိၣ်ဘီၣ်ကလာ်တက့ၢ်အက့ၢ်ဒ်အံၤ, တၢ်တဟ့ၣ်ဘၣ်ပပှ့ၤဘၣ်ယွၤအမံၤဘၣ်. အဃိသတး အဝဲတၢ်ဆါသံသတြိာ်ဘၣ်နၤစ့ၢ်မီၤန့ၣ် နစံၣ်ညါဝဲပှၤသံလၢာ် ပှၤကခူၣ်လီၤ ပှၤတအိၣ်လၢၤ ဘၣ်ဆၣ်မီၤန့ၣ်န့ၣ်ဒီး ပတပှ့ၤဘၣ်ယွၤ ပတပာ်ဒိၣ်ကစၢ်ယွၤဘၣ် တၢ်ဆါဘၣ် ဘၣ်ဆၣ်တဘၣ်သဲဒံး တၢ်ဆါဘၣ်ဝါစၢ် ပကသံဒၣ်ခဲလၢာ်လီၤ တဘၣ်သဲဒံး ပတပှ့ၤဘၣ်ယွၤအမံၤဘၣ် ပတပာ်ဒိၣ်ကစၢ်ယွၤအမံၤဘၣ်. အဆၢဖိ 11 န့ၣ် အဂ့ၢ်ဒ်အံၤ, ကွၢ်ကွၢ်, ယွၤမၤလိာ်တၢ်, ဒီးကတီၢ်ဟံၣ်ဖးဒိၣ်လၢတၢ်ဘၢၣ်ဖျိတဖၣ် ဟံၣ်ဖိတဖၣ် တၢ်သ့ၣ်ဖးတဖၣ်လီၤ. အဃိသတးကစၢ်ယွၤကတီၢ်ဝဲသ့ၣ် အဝဲအဆၢဖိ 12 န့ၣ် ကသ့ၣ်ကဃ့ၢ်လၢလၢၢ်လိၤစ့ၢ်ကီးဧါ, ဒီးပှၤကထဲးဝဲဖဲန့ၣ်လၢဝီၤဖံးအဂီၢ်စ့ၢ်ကီးဧါ. အဃိသတး တၢ်လၢကစၢ်ယွၤမၤတၢ်န့ၣ် အခီပညီတအိၣ်န့ၣ်တမၤ အဃိသတး ကသ့ၣ်ဃ့ၢ်လၢလၢၢ်လိၤ, နလဲၤဃ့ၢ်လၢလၢၢ်လိၤန့ၣ် အခီပညီ အဃိသတးန့ၣ် ကသ့ၣ်မ့ၢ်ဃ့ၢ်လၢလၢၢ်လိၤန့ၣ် အဝဲန့ၣ်မ့ၢ်လၢ တၢ်လၢအရ့ဒိၣ်ဖးဒိၣ်လီၤ. ပှၤကထဲးဝဲဖဲန့ၣ်လၢဝီၤဖံးစ့ၢ်ကီးဧါ. အဃိသတးန့ၣ်ဒီး ကစၢ်ယွၤန့ၣ် တၢ်လၢအခီပညီတအိၣ်န့ၣ်တမၤဝဲ, မ့ၢ်လၢမနုၤအဃိလဲၣ်န့ၣ်န့ၣ် ဘၣ်ဆၣ်ဒီးသုလဲလိာ်တၢ်စံၣ်ညီၣ်လၢတၢ်အစုၣ်, အဃိသတး သုကဘၣ်မၤတၢ်တီ သုလဲလိာ်က့ၤအဃိသတးန့ၣ်န့ၣ်ဒီး တၢ်လၢကစၢ်ယွၤတအဲၣ်ဒိးမၤဝဲန့ၣ် ကစၢ်ယွၤကမၤဝဲလီၤ. ပှၤကဃ့ၢ်လၢ အကသ့ၣ်ကဃ့ၢ်လၢလၢၢ်လိၤ, ဒီးအခီပညီပှၤကထဲးတၢ် အဝဲကစၢ်ယွၤကစံၣ်ညီၣ်တၢ်လၢ တၢ်တီတၢ်လိၤအတၤသၣ်လၢသဘူးစံးဘါလီၤ. Hemlock, hemlock gall လံာ်စီဆှံတနီၤနီၤတဲတၢ်အသဒံ, ဒီးတၢ်တီတၢ်လိၤသုဒ်ကဲထီၣ်တၢ်အသဒံလီၤ. အဆၢ 13 န့ၣ် သုသးခုလၢတၢ်တမ့ၢ်ဘၣ်တၢ်အပူၤလီၤ. သုစံး, ပဟံးန့ၢ်နၢတဖၣ်လၢပဂီၢ်လၢပဂံၢ်ပဘါအဃိသတးန့ၣ်န့ၣ်ဒီး အိၣ်ဒီးအ army မ့ၢ် military army နၢန့ၣ်န့ၣ် အဝဲ power လီၤ. Military power of Jeroboam second ဒီးအဆၢကတီၢ်န့ၣ် အိၣ်ဒီးအသုးမုၢ်သံၣ်ဘိ ဒီးအဝဲပာ်ဒိၣ်ပာ်ထီအသးလီၤ. ဘၣ်ဆၣ်ဒီးကွၢ်ကွၢ်, အံၣ်စရ့လးပှၤဟံၣ်ဖိသ့ၣ်ဧၢ, ယကထိၣ်ဂဲၤပှၤတကလုာ်ထီဒါသု, ဒီးယကမၤအၢသုလၢတၢ်လဲၤနုာ်လၢ ဃမၤသး အဝဲ the chief city of Syria လီၤ. ဃမၤသး ပၢၢ်လၢထံကျိလၢပှၢ်မုၢ်ကနၢလီၤ. ယွၤတၢ်သုးမုၢ်ဂီၢ်မုၢ်ကစၢ်စံးဝဲဒၣ်. အဃိသတးကစၢ်ယွၤကမၤတၢ် အိၣ်ဒီးအခီပညီ မ့ၢ်လၢသုတဃၣ် သုသးဆူကစၢ်ယွၤအအိၣ် သုတပှ့ၤဘၣ်ကစၢ်ယွၤ, သုမၤနၢ်မၤဖှီၣ်မၤကီမၤခဲတၢ်အဃိန့ၣ်လီၤ. ပအိၣ်ဒီးပထံပကီၢ်လၢထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ် အကလုာ်ကလုာ်မျိုးမျိုးလီၤ. ဒီးပှၤလၢအမၤအၢမၤနးတၢ်သ့ၣ်တဖၣ်စ့ၢ်ကီး ပာ်ဒိၣ်ပာ်ထီအသးလၢအတၢ်ဖံးတၢ်မၤ အတၢ်စုကဝဲၤ ဒီးအတၢ်သိၣ်တၢ်သီ ဒီးအတၢ်မ့ၢ်တၢ်သ့ၣ်တဖၣ်. အဃိသတးတဘျီတခီၣ် ယဆိကမိၣ်လၢ နဘှီထီၣ်ဒီးနသးလၢနကဟးဂီၤအဂီၢ်လီၤ. နဘှီထီၣ်န့ၣ်ပံၤဒီး အဃိသတး တၢ်ပၢတၢ်ပြးတၢ်တီတၢ်လိၤ ကမၤအသးလၢခံန့ၣ် အိၣ်ဒၣ်ကူၣ်လီၤဖးလီၤတၢ်အၢတၢ်သီဒီး အဝဲအဃိသတးန့ၣ်ဒီး ပဝဲသရိာ်စိမိၤ လၢပဘူၣ်ယွၤဘါယွၤသ့ၣ်တဖၣ်န့ၣ် ကဘၣ်ဘၣ်တၢ်ကးတံာ်ဃာ်အဃိသတးန့ၣ်ဒီး ဟဲက့ၤစးဆူကစၢ်ယွၤအအိၣ် သန့ၤပသးလၢကစၢ်ယွၤဒီးကစၢ်ယွၤကမၤပူၤမၤဖျဲးပှၤအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. တၢ်ကီတၢ်ခဲတၢ်တံာ်မုၢ်တံာ်တာ် ပအိၣ်ဘှီၣ်ဒီးပဆၢထၢၣ်လၢနအိၣ်တခီလီၤ. ပပာ်ပသးခူတလ့ၢ်လၢကစၢ်ယွၤအပူၤလီၤ. ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ အိၣ်ဘၣ်ဒီးပှၤ ဒီးနုာ်ဂိၢ်စီၤဧိၤစီၤပၤဝ့ၢ်သ့ၣ်တဖၣ် ဒီးအတၢ် အတၢ်သူၣ်ဝံၣ်သးဆၢ အတၢ်ဘူၣ်တၢ်ဘါ အတၢ်ဂီၤတၢ်ဖီၣ်အသီၣ်ဒၣ်ဝဲသ့ၣ်တဖၣ် တၢ်ခဲလၢာ်အံၤန့ၣ် ကဟးဂီၤကွံာ်ဝဲလီၤ. ပှၤအံၣ်စရ့လးဖိသ့ၣ်တဖၣ် ဒၣ်လဲာ်အဝဲသ့ၣ်တဖၣ်န့ၣ် မၤဒ်အမၤတၢ်ဂ့ၤအသိး ဘၣ်ဆၣ်တၢ်ဟးဂီၤလၢအဂီၢ်လီၤ. လၢတၢ်ကွၢ်ကစၢ်ယွၤဧၢ, ဆိၣ်ဂ့ၤက့ၤပှၤဒ်သိးဒီးပကလဲၤခီဖျိဘၣ်တၢ်ကီတၢ်ခဲတၢ်နးတၢ်ဖှီၣ်, ဒီးပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တၢ်ကိၢ်တၢ်ဂီၤအိၣ်လၢဃိာ်ပူၤ တၢ်စၢဃာ်လဲၤတပၢၢ်က့ၤတပၢၢ် ကူၣ်တသ့ဖးတဘၣ် တၢ်ကိၢ်တၢ်ဂီၤလီၤဘၣ်ဝဲသ့ၣ်တဖၣ် ကစၢ်ကဘၣ်မုာ်က့ၤအသး, ဒီးဆှၢပှၤဆိၣ်ဂ့ၤပှၤ ဒုးပူၤဖျဲးထီၣ်ပှၤ လၢတၢ်ကီတၢ်ခဲတၢ်အၢတၢ်သီ ခဲလၢာ်သ့ၣ်တဖၣ်အပူၤ လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆူ